တနံၤညါအံၤ ယကတဲဘၣ်ဃးဝဲဒၣ် ပှၤတဂၤ ယိၤတဂၤအံၤ အမံၤလၢ สุทธิชัย မ့ၢ်နီၤ สุทธิชัย တၢ်လၢ สุทธิชัย န့ၣ် ကဲဝဲယိၤတဂၤလၢဟံးဝဲတၢ်ကစီၣ်, အတၢ်အိၣ်မူပူၤန့ၣ် မၤတၢ်ကစီၣ်လဲၤလဲၤလီၤ. ကွဲးတၢ်ကစီၣ် တဲတၢ်ကစီၣ် ဟးန့ၢ်တၢ်ကစီၣ်လၢတၢ်အိၣ်မူဒီးစိာ်သးလီၤ. ဒီးခဲခဲဒ်အဝဲ အိၣ်ဘှံးက့ၤလၢတၢ်ကစီၣ် အ channel, အ channel လၢ အသ့ၣ်တဖၣ်န့ၣ်ဒီး အိၣ်ဘှံးက့ၤလံဒီး မၤက့ၤကစၢ် YouTube လီၤ. ဒီးတနံၤညါအံၤန့ၣ် အဝဲတဲဝဲဘၣ်ဃးဒီးလၢ Transborder News န့ၣ် အဝဲလဲၤဟံးန့ၢ်ဝဲဒၣ် ခီမီလဲၤ interview ဝဲဒၣ် လဲၤသံကွၢ်ဝဲဒၣ်ဃးလၢဖုဘီကၠီၣ်ဟဲ လၢအဝဲဒၣ်ဘၣ်ဃးလၢပှၤကညီတၢ်အိၣ်သး ဘၣ်ဃးလၢတၢ်ဒုးတၢ်ယၤတၢ်အိၣ်သးမ့ၢ်နီၤ. ဒီးလၢအတၢ်လဲၤသံကွၢ်သံဒိးဖီခိၣ်လၢ Transborder News တၢ်သံဒိးဖီခိၣ်ဒီး အဝဲတဲဝဲ ခီမီန့ၣ်လၢ สุทธิชัย တဂၤန့ၣ် တၢ်လၢ สุทธิชัย န့ၣ် အဝဲနာ်က့ကဲပှၤတဂၤလၢတဲကလီၤဝါဘၣ်ကနးလီၤ ပှၤဖျိထီၣ်ကၠိပတီၢ်ဖးထီ, ဒီးအဝဲမၤဝဲ channel လၢကလီၤဝါကျိာ်န့ၣ် အဝဲစ့ၢ်ကီးလီၤ. ဒီးအဝဲလၢတၢ်တဲဖီခိၣ်န့ၣ် အဝဲတဲဝဲဒၣ်လၢယၤလဲၣ်န့ၣ် တၢ်လၢသုးခိၣ်ဘီကၠီၣ်ဟဲန့ၣ် ခီမီဖုဘီကၠီၣ်ဟဲန့ၣ် ကဲပှၤတဂၤခိၣ်နၢ်တဂၤလၢအစဲးနီၣ်တဲဝဲဒၣ်, ကဲဝဲဒၣ် ပှၤဒုးတၢ်ဖိတဂၤလၢအစဲးနီၣ်လၢအိၣ်ဒီးအကံၢ်အစီမ့ၢ်နီၤ တဲဝဲဒၣ်အဃိန့ၣ် အဝဲတဲဝဲဒၣ်လၢ Transborder လၢ Transborder News လဲၤဟံးန့ၢ် လဲၤသံကွၢ်သံဒိးဆၢကတီၢ်န့ၣ် ကဲဝဲပှၤတဂၤလၢတဲတၢ်မ့ၢ်တၢ်တီ, အတတဲအါထီၣ်တၢ်ဘၣ် အတတဲစှၤလီၤတၢ်ဘၣ် ခီမီဒ်တၢ်အိၣ်သးနီၢ်နီၢ်သိးဒီးတဲဝဲလီၤတဲဝဲဒၣ်. အဝဲန့ၣ်တဲဝဲဒၣ် ပှၤတနီၤနီၤန့ၣ် ကဲအိၣ်ကဲနၢ်န့ၣ် အတဲအါထီၣ်တၢ် အတဲစှၤလီၤတၢ်မ့ၢ်တဲဝဲဒၣ်. နာ်က့န့ၣ် အဝဲဒၣ်န့ၣ် အဝဲတဲဝဲဒၣ်တၢ်လၢ အဝဲဖုဘီကၠီၣ်ဟဲန့ၣ် အတမ့ၢ်ပှၤဒ်န့ၣ်ဘၣ်, ကဲပှၤတဂၤလၢခိၣ်နၢ်စဲးနီၣ် ကဲဝဲဒၣ်လၢ သုးဖိတဂၤလၢစဲးနီၣ်လီၤ တဲဝဲဒၣ် ကဲဝဲခိၣ်နၢ်တဂၤလၢအိၣ်ဒီးအကံၢ်အစီ လၢအတၢ်အိၣ်သးဒ်န့ၣ်ဒီးတဲဝဲဒ်န့ၣ်လီၤမ့ၢ်ဒီး သုမ့ၢ်ကနၣ်ဖဲန့ၣ် အတဲန့ၣ်ဖးထီညါ, အတဲန့ၣ်ဖးထီညါအဃိန့ၣ်ဒီး အဝဲဒၣ်ယတတဲပျးအီၤခဲလၢာ်လၢၤဘၣ် ယတဒုးကနၣ်ခဲလၢာ်ဘၣ်. မ့ၢ်ဝဲန့ၣ်မ့ၢ်မၤခဲလၢာ်န့ၣ် ဆိကမိၣ်ကနၣ်တကဲယံၤဘၣ် အတၢ်န့ၣ် ဘၣ်ယၤအိၣ်လၢ 38 မံးနံးညါမ့ၢ် အဝဲတဲဝဲဒၣ်တၢ်ဂ့ၢ်တခါန့ၣ် အိၣ်ဒၣ်အဝဲ38 မံးနံးညါအဃိန့ၣ် ထီအဃိန့ၣ် ယတဲပျးလၢအဖုၣ်လီၤ. ခီမီန့ၣ် ပှၤလဲၤသံကွၢ် တဲဝဲဒၣ်လၢပှၤသံကွၢ်ဖုဘီကၠီၣ်ဘၣ်ဃးလၢတဲဝဲလၢပယီၤသုးန့ၣ် ကလီၤပှီၢ်ဧါ, ဖုဘီကၠီၣ်တဲဝဲလီၤပှီၢ်တလီၤပှီၢ်ဒီး သးတဲတသ့ဘၣ်. ခီမီန့ၣ် နာ်က့ဘၣ်သ့ၣ်လၢတၢ်ဒုးတၢ်ယၤဖီခိၣ်ဒီး တၢ်ဒုးတၢ်ယၤမဲာ်သၣ်သ့ၣ်တဖၣ်ဒီး ကဆီတလဲမ့ၢ်ဂ့ၤ သံကွၢ်ဝဲဒၣ် ဒီးလၢပှၤလဲၤသံကွၢ်ဝဲဒၣ်ဖုဘီကၠီၣ်န့ၣ် အဝဲဖုဘီကၠီၣ်ဘၣ်ဃးဒီးလၢ federal ဂ့ၢ်ကျိၤမ့ၢ် ဖုဘီကၠီၣ်တဲဝဲဒၣ် ပတၢ်လီၢ်တၢ်ကျဲပဟံးန့ၢ်အီၤမ့ၢ်တန့ၢ်ဘၣ်န့ၣ် တၢ်လၢ federal န့ၣ် တလိၣ်တဲဘၣ် ခီမီန့ၣ် ဒီးတဲဝဲဒ်န့ၣ် ပာ်ယဲမ့ၢ်ဘျီဒီး ဖုဘီကၠီၣ်အဝဲသံကွၢ်ကဒီးယီၢ်ဂၤလၢ ပှၤသံကွၢ်ကဒီးတဘျုးခါညါဘၣ်ဃးလၢထံဂၤကီၢ်ဂၤ ကဟဲကဲဝဲဒၣ်ပှၤသၢဖု ပှၤဟဲနုာ်လီၤကျဲၤတၢ်လၢတၢ်ဘၢၣ်စၢၤ ဖုဘီကၠီၣ်ဒီး ဟဲနုာ်လီၤကျဲၤသ့ ပယီၤဒီးပှၤကညီဘၢၣ်စၢၤဒီးမ့ၢ်ကျဲၤနၤသ့နာ်က့န့ၣ် တဲဝဲလၢအပူၤကွံာ်ယဲသးလၢပှၤဟဲလဲၤကျဲၤအါသ့ၣ်တဖၣ်န့ၣ် ပှၤထံဂၤကီၢ်ဂၤလၢဟဲလီၤကျဲၤအါန့ၣ် ကျဲၤအါလၢကစၢ်ဂီၤလီၤ. ခီမီန့ၣ် ဟဲမၤတၢ်ပတုာ်တၢ်ခးန့ၣ် မၤလၢတၢ်ဘၣ်ဘျုးလၢသ့ၣ်သ့ၣ်ဂီၤလီၤ. ပယီၤန့ၣ် မၤတၢ်ဘၣ်ဘျုးလၢကစၢ်ဂီၤအံၤလီၤ. ပှၤကညီနာ်က့န့ၣ်ဒီး မၤတၢ်ပတုာ်တၢ်ခးန့ၣ် မၤလၢကစၢ်ဂီၤအံၤလီၤ. တၢ်သူၣ်တီသးတီသးတပာ်ဒီးတပာ်န့ၣ် တၢ်ကွၢ်န့ၢ်လိာ်သးတအိၣ်ဘၣ် အဝဲတဲဝဲဒၣ် လၢအဂၤတမံၤလီၤ နတဲစ့ၢ်ကီးဝဲဒၣ်လၢ လၢတၢ်ပတုာ်တၢ်ခးဒီးပယီၤဒုး ဒီဒူၣ်လံတဘျုးဘျီလံ မၤဒီဒူၣ်လံနၤ တကဲထီၣ်လိၣ်ထီၣ်နီတမံၤဘၣ်. အဃိန့ၣ်ဒီးတဲဝဲဒၣ် ကျဲတအိၣ်နီတမံၤဘၣ်. ပယီၤမ့ၢ်ခးဒီးပခး, ပယီၤမ့ၢ်တဲအီၤဒီးပကတဲ, ခီမီမ့ၢ်တဲသကိးတၢ်မး ပကတဲ, နပယီၤမ့ၢ်တဲဝဲခးက့ၤတဲက့ၤဒီး ပကခးက့ၤတဲက့ၤမး တဲဝဲဒၣ်. ခီမီန့ၣ် အဝဲစူထံဆါလၢ စူထံဆါတၢ်တဲဖီခိၣ်န့ၣ် အဲၣ်ဒိးတဲဝဲဒၣ်ဖုဘီကၠီၣ်ဟဲဒုး ထံဆါလီၤမး တဲဝဲဒၣ် ခီမီကဲခိၣ်နၢ်တဂၤလၢလီၤတံၢ်လီၤဆဲးဒီး မၤတၢ်လၢအိၣ်ဒီးတၢ်တီလီၤတံၢ်လီၤဆဲးမး တဲဝဲဒၣ် ခီမီန့ၣ် လၢအဝဲတဲဝဲဒၣ်လၢဖုဘီကၠီၣ်ဟဲတၢ်စံးဆၢဖီခိၣ်န့ၣ် ခီမီပှၤသံကွၢ်စ့ၢ်ကီးလၢသုပှၤကညီသုဒုးတၢ်န့ၣ် သုတၢ်မိၣ်န့ၢ်တၢ်လီၤဆံးလၢမနုၤလဲၣ် စံးဝဲဒၣ်လၢ ပတၢ်မိၣ်န့ၢ်သးလီလၢပကပၢဘၣ်ဝဲပကစၢ်ဟီၣ်ကဝီၤ ပကပၢဘၣ်ဝဲလၢကစၢ်ဟီၣ်ခိၣ်မး တဲဝဲဒၣ်. ခီမီန့ၣ် ပအိၣ်ဒီးတၢ်နီၢ်ကစၢ်တၢ်ဆၢတဲာ်လီၤသးလီၤ. ခီမီန့ၣ် အဝဲတဲဝဲဒၣ်ယၤန့ၣ်မးနီၤ အဝဲတဲဝဲဒၣ်တၢ်လၢအရ့ဒိၣ်ဝဲန့ၣ်န့ၣ် အရ့ဒိၣ်ဝဲန့ၣ် ပကဘၣ်ဟံးန့ၢ်တၢ်လီၢ်မး တဲဝဲဒၣ် ကဘၣ်ဟံးန့ၢ်ကစၢ်တၢ်လီၢ်, ဟံးန့ၢ်ကစၢ်တၢ်လီၢ်မ့ၢ်န့ၢ်လီၤဒီး တဲဝဲဒၣ်ပတဲပလဲၤဆူညါတပတီၢ်သ့လီၤ. အဝဲန့ၣ် အဝဲတဲဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် အါတက့ၢ်တၢ်ဂ့ၢ်ပၣ်န့ၣ်ဒီး အါတက့ၢ်အဝဲဒီးတဲဝဲဒၣ်လၢ ပှၤကညီတၢ်အိၣ်သးန့ၣ် ခဲခဲန့ၣ် ဖျါရှဲထီၣ်မး တဲဝဲဒၣ် ခီမီ ပှၤကညီန့ၣ် ဒုးတၢ်လၢမတၤဒုးဂီၢ်သ့ၣ်တဖၣ်လဲၣ်မနုၤလဲၣ် ဒီး အဝဲတဲဝဲဒ်န့ၣ်မးနီၤ အဝဲတဲဒုးဖးထီယၤန့ၣ် မ့ၢ်နကနၣ်ဒုးတကဲဘၣ်န့ၣ် ပှၤလၢမ့ၢ်အဲၣ်ဒိးကနၣ်ဒုးကနၣ်သ့လီၤမး အဝဲန့ၣ် အဝဲန့ၣ်တခါမး တၢ်လၢယအဲၣ်ဒိးဟ့ၣ်ခီနီၤ အခီမီန့ၣ် ယအဲၣ်ဒိးတဲတခါန့ၣ်လၢ လၢယိၤကီၢ်န့ၣ် ထီဘိန့ၣ် ဝဲကွၢ်ဝဲဒၣ်ပှၤကညီဖိတၢ်အိၣ်သးထီဘိလီၤ. ပှၤကညီဖိန့ၣ် အဂံၢ်ဆူၣ်ထီၣ်အဂံၢ်စၢ်လီၤဧါ, ပှၤကညီဖိသ့ၣ်တဖၣ်န့ၣ် အဟူးဂဲၤယဲန့ၣ် ယိၤန့ၣ်ကွၢ်ဝဲထီဘိလီၤမး. မ့ၢ်လၢယိၤနာ်က့န့ၣ် အဝဲ အကီၢ်ဆၢအိၣ်ဘူးဒီးပှၤကညီဖိန့ၣ် အဝဲဘၣ်ကွၢ်ဝဲဒၣ်လီၤ. ဘၣ်မနုၤလဲၣ် တၢ်ဒုးတၢ်ယၤမ့ၢ်ကဲထီၣ်ဒီး ထီဘိန့ၣ် ပှၤကညီန့ၣ်စံၣ်ဃီၤလၢယိၤကီၢ်မးနီၤ. အဝဲန့ၣ် ပှၤလၢဟံးတၢ်ကစီၣ်သ့ၣ်တဖၣ်န့ၣ်ဒီး အဝဲသးကွၢ်ဝဲဒၣ်ထီဘိ ဒီးပှၤလၢပဲာ်ထံနီၤဖးတၢ်စ့ၢ်ကီးသ့ၣ်တဖၣ်န့ၣ်ဒီး အ အဝဲဒၣ် ကွဲးဒၣ်ထီဘိလီၤမးလီၤ. အဒိပမ့ၢ်ကနၣ်လၢပယီၤသုးတၢ်ကစီၣ်န့ၣ် ပယီၤသုးတဲဝဲလၢအမၤဂ့ၤဒၣ်လဲာ်လီၤ. နမ့ၢ်လဲၤကနၣ်တဂၤလၢပယီၤသုးပတဲလၢ SAC အဖွဲ့န့ၣ်မး ဝဲတဲမၤဂ့ၤဒၣ်လဲာ်လၢ နလဲၤကနၣ်တဂၤလၢပယီၤ အဝဲဒၣ် ပယီၤသုး ပယီၤပဒိၣ်လၢကလံၤကျါ NUG န့ၣ် မ့ၢ်လဲၤကနၣ်လၢ NUG တဲန့ၣ် NUG န့ၣ်ဂ့ၤလဲာ်လဲာ်လီၤ. အမၤတၢ်ဂ့ၤလဲာ်လဲာ်လီၤ. အဃိန့ၣ် တၢ်လၢပှၤခံဂၤအ့ၣ်လိာ်သးန့ၣ် လဲၤတဲအီၤန့ၣ် အတၢ်ဂ့ၤကိးဂၤဒဲးလီၤ. အတၢ်တဂ့ၤဘၣ်ကိးဂၤဒဲး ခီမီပာ်ဒ့ၣ်ကပာ်မၤသးလဲၤလိာ်လီၤခံဂၤန့ၣ်. အဃိန့ၣ် အါတက့ၢ်လၢယဲဒၣ်န့ၣ် ယကနၣ်လၢပှၤသၢဂၤတဂၤမးလီၤ. တၢ်ကစီၣ်န့ၣ် ယကနၣ်လၢယိၤ, ယကနၣ်လၢယိၤမ့ၢ် ယကနၣ်ဝဲဒၣ်လၢ အဝဲဒၣ်ကီၤလၤသူတၢ်ကစီၣ်မ့ၢ် မ့ၢ်လၢတရူးအီၤဒ်န့ၣ် ကီၤလၤတရူးတၢ်ကစီၣ်န့ၣ် အိၣ်ယဲလၢတဲဝဲလၢကီၤလၤဝါကျိာ်န့ၣ် အိၣ် တတဲဝဲအါဘၣ် အါတက့ၢ်လၢတဲတရူးကျိာ်လီၤ. အဃိန့ၣ် နာ်က့န့ၣ် ယကနၣ်လၢယိၤကျိာ် ဒီးယကနၣ်ဝဲဒၣ်လၢကီၤလၤဝါကျိာ်လၢ ယိၤကျိာ်စံယါန့ၣ် လၢယိၤတဲဘၣ် ယိၤပဲာ်ထံနီၤဖးတၢ်ဂ့ၢ်တၢ်ကျိၤ လၢ India သ့ၣ်တဖၣ်ပဲာ်ထံဝဲဒၣ်တၢ်ကျိၤန့ၣ် ယကနၣ်ဝဲအါမးလီၤ. အဃိန့ၣ် မ့မ့ၢ်လၢ နမ့ၢ်လဲၤကနၣ်လၢပှၤအ့ၣ်လိာ်သးခံဂၤန့ၣ်ဒီး အဝဲဘၣ် နမ့ၢ်လဲၤကးလၢနဂၤ အဝဲတဲသးတၢ်ဘၣ်, နမ့ၢ်လဲၤကးလၢဝဲတဲတၢ်ဘၣ်, နမ့ၢ်လဲၤကးလၢနဂၤ အဝဲကတဲဝဲတၢ်တဂၤန့ၣ် တဘၣ်ဘၣ်, နမ့ၢ်ကးလၢအဝဲတဲတဘၣ်ဘၣ် အဃိမးန့ၣ် တၢ်လၢပှၤအ့ၣ်လိာ်သးမ့ၢ်န့ၣ် အတတူၢ်လိာ်တၢ်ကမၣ်နီတဂၤဘၣ်, အဲၣ်ဒိးလၢအနၢကိးဂၤဒဲးဘၣ်. နပှၤအိၣ်လၢတၢ်ချၢကသ့ၣ်ကွၢ်သ့ၣ်တဖၣ်န့ၣ် ဘျီဃီန့ၣ် အဝဲဒၣ်သ့ၣ်ညါဝဲတၢ်အိၣ်သးမး မ့ၢ်မတၤတဂၤကနၢလဲၣ် မတၤတဂၤကဆူၣ်လဲၣ် မ့ၢ်အဂံၢ်ဘါအိၣ်ထဲလဲၣ် အဘၣ်ကမၣ်တခါအီၤဒ်န့ၣ် အါတက့ၢ်န့ၣ် တဲဝဲလၢအဘၣ်ကမၣ် အတဲဝဲဒၣ်လၢ အဝဲတပာ်မၤတၢ်န့ၣ် အဝဲတပာ်တူၢ်လိာ်တသ့ဘၣ်, အဝဲန့ၣ်ပာ်န့ၢ်တူၢ်လိာ်တသ့ဘၣ် နာ်က့န့ၣ် အါတက့ၢ်ကွၢ်ဝဲဒၣ်လၢမတၤတဂၤဆူၣ်မး မတၤတဂၤကနၢယါလဲၣ်မးနီၤ. အဝဲန့ၣ်မ့ၢ်တၢ်တခါလၢယအဲၣ်ဒိးကဟ့ၣ်ခီဟ့ၣ်နီၤ အဂၤတခါဒီးအီၤဒ်န့ၣ် လၢတၢ်ဃုထၢ ခဲခဲန့ၣ် တၢ်ဃုထၢလၢ အဝဲဒၣ်တၢ်ဃုထၢလၢ Russia ကီၢ်န့ၣ်ဒီး Putin န့ၣ် အဝဲမၤန့ၢ်က့ၤဝဲဒၣ်တၢ်ဃုထၢလၢအသီတဘျီမးနီၤ. အဝဲမၤန့ၢ်တၢ်ဃုထၢတသီတဘျီဒီး ဒီး Putin န့ၣ် အဝဲကကဲထီၣ်ဘၣ်ဝဲဒၣ် ကစဲးကဲဝဲဒၣ်ကီၢ်ခိၣ်ဆူညါန့ၣ် ကန့ၢ်ဒီးဝဲဒၣ် ဃုနံၣ်မး ကဲဝဲဒၣ်ဃုနံၣ်ဒီးလၢပူၤကွံာ်န့ၣ် Russia န့ၣ် အတၢ်သိၣ်တၢ်သီန့ၣ် ဆီတလဲသးလၢပှၤတဂၤဂၤအံၤတဂၤ ခီမီ party တဖုလၢအကဲ အခီၣ်ရ့သးန့ၣ် အဝဲပှၤကဲကီၢ်ခိၣ်န့ၣ် တၢ်တပာ်ပနီၣ်လၢၤဘၣ်မး လၢ Russia ကီၢ်န့ၣ် လၢအပူၤကွံာ်န့ၣ် တၢ်ပာ်ပနီၣ်မ့ၢ်12 နံၣ်မးန့ၣ် 12 နံၣ်မ့ၢ်ပှၤလီၤနဘၣ်ဟးထီၣ်လီၤမးန့ၣ် နခဲခဲန့ၣ် Putin န့ၣ် လၢယသးလၢ Russia ကီၢ်န့ၣ် တၢ်တပာ်ပနီၣ်လၢၤဘၣ် ခီမီပှၤတဂၤန့ၣ် ခီၣ်ရ့သးမ့ၢ်ကဲမ့ၢ်န့ၢ်လၢကီၢ်ခိၣ်ဒီးကဲဘၣ်ကီၢ်ခိၣ်ဒီးကၠိသးတုၤလၢသံလီၤမး ခီမီတၢ်မၤကဘၣ်ခီၣ်ရ့ဝဲဒၣ်ပိာ်မးလီၤမးန့ၣ် ဃုနံၣ်တဘျီ ဃုနံၣ်တဘျီမး တၢ်န့ၣ်မး အဝဲဒၣ်လဲၤဝဲယၤန့ၣ်မးနီၤ အဃိန့ၣ်ဒီး လၢ Putin တၢ်မၤနၢၤတဖီခိၣ် လၢတၢ်ဃုထၢမဲနၢၤတဘျီညါဖီခိၣ်န့ၣ် တဲစ့ၢ်ကီးဝဲဒၣ်လၢ Russia န့ၣ် အိၣ်ကတဲာ်ကတီၤသးလၢတၢ်ဒုးသၢဘျီတဘျီလီၤမး ခီမီန့ၣ် အဝဲအဲၣ်ဒိးတဲစ့ၢ်ကီးဝဲဒၣ်လၢ NATO သ့ၣ်တဖၣ်န့ၣ် မ့ၢ်နုာ်လီၤမၤစူးစူးပံၤပိာ်အီၤဒီး မ့ၢ်နုာ်လီၤဒုးအီၤဒီး အဝဲကဒုးအီၤလီၤမး ခီမီ အဝဲကဒုး NATO လီၤမး ခီမီန့ၣ် အဲၣ်ဒိးတဲဝဲဒၣ်လၢ သးကတဲာ်ကတီၤသးလၢသးကဒုးဝဲဒၣ်လီၤမး အဝဲဒၣ် အဝဲ NATO အဝဲဒၣ် Putin တဲဝဲမး ဒီးအဂၤတမံၤန့ၣ် ဘၣ်ဃးလၢ NATO ခိၣ်တဂၤန့ၣ် တဲစ့ၢ်ကီးဝဲဒၣ်လၢ European န့ၣ် ခါဆူညါန့ၣ် အကဘၣ်ကတဲာ်ကတီၤသးလၢ တၢ်ဒုး ကဘၣ်ကတဲာ်ကတီၤဝဲတၢ်ဒုးဒီး Russia အဂီၢ်န့ၣ် ဆူညါနံၣ် 20 န့ၣ် တဝဲဘၣ်သ့ၣ်တၢ်ဒုးကကဲထီၣ်မး နကဲခဲဃီဒီး အဝဲတဲဝဲလၢတကဲထီၣ်ဒံးဘၣ် ဘၣ်ဆၣ်သနာ်က့အီၤဒီး တမ့ၢ်ကွၢ်လၢ Putin တဲဒၣ်ဖီခိၣ်အီၤဒီး ခီမီတဘျီလၢ်လၢ်လၢ NATO မ့ၢ်စးထီၣ်တၢ်ဒုးန့ၣ် အဝဲန့ၣ် Russia န့ၣ် တဲဝဲလၢ အိၣ်ကတီၤသးလၢကဒုးတၢ်လီၤမး ခီမီတၢ်ဒုးသၢဘျီဘျီန့ၣ် ခီမီ Russia တဲဝဲဒၣ်လၢ သးကတီၤသးလၢတၢ်ဒုးသၢဘျီတဘျီအဂီၢ်လံမး အဲၣ်ဒိးတဲဖဲဖဲန့ၣ် ခီမီလၢတၢ်ဒုးသၢဘျီတဘျီအဂီၢ်န့ၣ် သးကတီၤသးလံမး Russia န့ၣ် အဝဲန့ၣ် မ့ၢ်တဲဆိသးအဂီၢ် မ့ၢ်တဲနီၢ်ကီၢ်ကၢ်လံမး အဖဲန့ၣ် အကွဲးလီၤဝဲန့ၣ် အိၣ်လီၤကတိၤနီၣ်ဂၤန့ၣ် သုကဲကမၤနီၣ် ပှၤဒီးထံၣ်သ့ၣ်တဖၣ်န့ၣ်လီၤ. အဝဲန့ၣ် Russia တဲဝဲသးကတီၤသးလၢတၢ်ဒုးသၢဘျီတဘျီလံမး အဝဲဒၣ် ကွဲးလီၤဖဲ full scale third world war မး အဝဲန့ၣ် ခီမီန့ၣ် Russia န့ၣ် သးကတီၤသးလၢကဒုးတၢ်ဒုးသၢဘျီတဘျီလံ အဝဲန့ၣ်တခါဖဲန့ၣ်လီၤ. အဝဲဒၣ်တခါ ဒီးအဝဲတဲစ့ၢ်ကီးဝဲလၢဖီလာ်န့ၣ် နမ့ၢ်ကွၢ်လၢန့ၣ် လၢအတၢ်မၤနၢၤတဝီညါ အဝဲတဲလီၤဒၣ်န့ၣ်မးနီၤ Russia ဒီးမ့မ့ၢ်လၢ European ဒီး တဲဝဲဒၣ်လၢ Russia ဒီးတဝီညါ အဝဲအတၢ်ဒုးတဝီညါမ့ၢ်နၢၤဒုးလၢခံဒီး အဝဲကမၤလဲၢ်ထီၣ်တၢ်လီၢ်ကွ့ၢ်ကွ့ၢ်လီၤ. မ့မ့ၢ်လၢ အဝဲဒၣ်လၢပှၤ Europe ပှၤ NATO သ့ၣ်တဖၣ်တဲဝဲန့ၣ်မးနီၤ. အဃိန့ၣ် တဲဝဲတဝီညါဒုး တၢ်ဒုးတဝီညါဒုး Ukraine တၢ်ဒုးတဝီညါဒီး Russia တဘၣ်နၢၤဘၣ် Russia ကဘၣ်စူလီၤတဲဝဲ. မ့ၢ် Russia ဒီးတစူဘၣ်ကနၢၤလီၤ Russia န့ၣ် တဲဝဲလၢကနၢၤမးဘၣ်လီၤ. အဝဲန့ၣ် တဲစ့ၢ်ကီးဖဲတခါဖဲလဲၣ်န့ၣ် အဝဲတဲဝဲယၤန့ၣ် ဒီးပတဲလၢ Russia ဒီး Russia ဒီးပှၤ Europe ဒီးပှၤ Russia န့ၣ် တကဲလိာ်သးဘၣ် ဖးယံာ်လံမး တကဲသးဖးယံာ်လံဘၣ်ဒီး တုၤလၢခဲလီၤပှၤသ့ၣ်တဖၣ်န့ၣ် ဒုးလိာ်သး အ့ၣ်လိာ်သး ဝီလိာ်သးဒီး အဝဲန့ၣ် အကဲဝဲတၢ်ဂ့ၢ်ကီလၢ Europe န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် Europe ဖိကဒဲကဒဲဒီး ခဲခဲဒီး အဃူဖးဒိၣ်လံ ဘၣ်ဆၣ်သနာ်က့န့ၣ် မ့မ့ၢ်ဒီး Russia တခါဒီး တၢ်ဂ့ၢ်ကီအိၣ်ဖးဒိၣ်မး, လၢအပူၤကွံာ်န့ၣ် Europe န့ၣ် တၢ်ဂ့ၢ်ကီအိၣ်ဝဲဒၣ်လၢ Germany နီၤ, Germany နာ်က့န့ၣ် ကဲဝဲ Europe ဒုၣ်ဒါယံလီၤ. ပှၤလၢတကဲဝဲ Germany အဒုၣ်ဒါဒီး လၢခံန့ၣ် Germany န့ၣ် တၢ်ဒုးခံဝီတဝီဝံၤဒီး အဝဲဃၣ်အဃိန့ၣ်ဒီး တၢ်ပတဲလဲၣ် ပတဲတၢ်ကတိၤလၢလၢန့ၣ် တၢ်အဝဲဒၣ် အဝဲအဂံၢ်ဘါတအိၣ်ဒီး က့ၤမၤသကိးကဒါဒီး Europe မး, ဒီးပှၤ Europe သ့ၣ်တဖၣ်အဃိဒီး ကကဲအိၣ်တ့ၢ်ဝဲ Russia တကီၢ်မးနီၤ, ကဲဝဲန့ၣ် Russia အိၣ်ဝဲဒၣ် Russia ဒုၣ်ဒါမးနီၤ, ဒီး Europe န့ၣ် အဃိန့ၣ် ကဲဝဲတၢ်ဂ့ၢ်ကီ, ဒီးမ့မ့ၢ်လၢ Russia အီၤဒုးတဲဝဲတၢ်ဒုးသၢဘျီဘျီဂီၢ်ဒုးကတီၤသးလံမးနီၤ. အဝဲန့ၣ်လၢတၢ်မၤနၢၤလၢတၢ်ဃုထၢတၢ်တမၤနၢၤဝဲတဲဝဲမးန့ၣ်မးနီၤ. အဝဲန့ၣ်တခါ ဆူညါတခါတဂၤန့ၣ် ဘၣ်ဃးလၢတၢ်တူၢ်လိာ်ဝဲပှၤထံဂၤကီၢ်ဂၤ တူၢ်လိာ်ဝဲဒၣ်ကလုာ်လၢအဂၤလၢအကီၢ်ပူၤ, ဒ်သိးလၢအမဲရကၤနာ်က့န့ၣ် တဘျီဃီတဲဝဲစ့ၢ်ကီးလီၤ ဘၣ်ဃးလၢ ကီးလီၤဝဲကိးလၢ melting pot န့ၣ် တၢ်လၢ melting pot န့ၣ် ခီမီန့ၣ်လၢပၢန့ၢ်တၢ်ဖိတၢ်လံၤတၢ်ပီးတၢ်လီဒီဒူၣ်ဒီထၢလၢတပှဲၤဖျၢၣ်ဃီပူၤလီၤ နာ်က့ခွံခွးထီၣ်ဒ်သိးတၢ်ကပီၤန့ၣ်, ဒီးအဝဲတဲဝဲဒၣ်ခဲခဲန့ၣ် တၢ်ဂ့ၢ်ကီန့ၣ်လၢပှၤ တနီၤနီၤဂီၢ်န့ၣ် ထံၣ်က့ၤဝဲဒၣ်လၢ ဘၣ်ဃးလၢ melting pot န့ၣ် တဲဝဲဒၣ် ခီမီဘၣ်ဃးလၢတၢ်တူၢ်လိာ်ဝဲကလုာ်ဂၤလၢနထံလီၢ်ကီၢ်ပူၤန့ၣ် ကဲထီၣ်တၢ်ကီတၢ်ခဲ ဟ့ၣ်ဝဲဒိယၤသိးလၢခဲခဲ ယၤသိးလၢ အံၣ်စရ့လးဒီး Palestine တၢ်ဂ့ၢ်ကီန့ၣ် ပှၤ Palestine သ့ၣ်တဖၣ်န့ၣ် လဲၤအိၣ်လၢ UK လၢ British အကီၢ်န့ၣ် ဒီဒူၣ်လီၤ ဘၣ်ဆၣ်သနာ်က့ခဲန့ၣ် အဲၣ်ဒိးတဲဝဲဒၣ်လၢ ခီဖျိလၢပတူၢ်လိာ်ဝဲဒၣ်ပှၤ Palestine လၢ လၢ British အါတလၢအဃိန့ၣ်ဒီး ခဲန့ၣ် ကဲထီၣ်တၢ်ဂ့ၢ်ကီလၢ British အဂီၢ်မး, ခီဖျိလၢပှၤ Palestine သ့ၣ်တဖၣ်န့ၣ် တၢ်ဒုးကဲထီၣ်ဒီး အဝဲအဲၣ်ဒိးဆီၣ်ထွဲဝဲ Palestine မ့ၢ်ဧါ အဃိန့ၣ်ဒီး ဘၣ်ဆၣ်သနာ်က့ မ့မ့ၢ်လၢ အံၣ်စရ့လး မ့မ့ၢ်လၢ British အပဒိၣ်အီၤဒီး ဆီၣ်ထွဲဝဲဒၣ်လၢအံၣ်စရ့လးဒီးယၤန့ၣ်မး လဲၤသးလၢ ကဲထီၣ်က့ၤဝဲလၢ မ့မ့ၢ်လၢအပဒိၣ်အီၤန့ၣ် ဆီၣ်ထွဲလၢအံၣ်စရ့လး မ့မ့ၢ်လၢအထံဖိကီၢ်ဖိတနီၤအီၤဒ်န့ၣ် အထံဖိကီၢ်ဖိတနီၤ အထံဖိကီၢ်ဖိလၢ အကဲပှၤ Palestine သ့ၣ်တဖၣ်န့ၣ် ဆီၣ်ထွဲက့ၤလၢ ဆီၣ်ထွဲကဒါက့ၤလၢ Palestine ခီမီပှၤကလုာ်ဒီးပှၤကစၢ်ဒၣ်ပှၤအဲၣ်ဝဲလီၤမ့ၢ်ဧါ, အခဲန့ၣ် ကဲထီၣ်ဘၣ်ကွၢ်ဆၢၣ်မဲာ်ဝဲတၢ်ဂ့ၢ်ကီသ့ၣ်တဖၣ်မး, အဃိန့ၣ် ကိးဝဲဒၣ်လၢ အဝဲကွဲးလၢတၢ်ဂ့ၢ်ဖီခိၣ်န့ၣ် ကိးဝဲဒၣ်လၢ disintegration integration န့ၣ် problem ခီမီန့ၣ် အတၢ်တီၢ်န့ၣ် တၢ်လၢကီၤလၤဝါသ့ၣ်တဖၣ်န့ၣ် ကီၤလၤဝါဘၣ် တမ့ၢ်ကီၤလၤဝါတဒူၣ်ဘၣ် တဲန့ၣ် ဟီၣ်ချၢဒီဘ့ၣ်လီၤ, ပှၤတဒူၣ်တဒူၣ်လၢမ့ၢ်တူၢ်လိာ်ဝဲနၤလၢအထံလီၢ်ကီၢ်ပူၤန့ၣ် အဲၣ်ဒိးဝဲန့ၣ် နကဘၣ်ကဲထီၣ်အထံဖိကီၢ်ဖိ, ဘျီန့ၣ် နကဘၣ်အိၣ်မူဒံးအသုသ့, ဒီးတၢ်လၢအမၤဝဲန့ၣ် နကဘၣ်တူၢ်လိာ်မး ဒ်ဝဲန့ၣ်နီၢ်ကီၢ်န့ၣ် အဲၣ်ဒိးဝဲယၤန့ၣ်မး ကိးဝဲဒၣ်လၢ integration ဒ်ဝဲန့ၣ် နကဘၣ်လဲၤနုာ်လီၤဝဲဒၣ်လၢ မ့မ့ၢ်ယၤသိးလၢပှၤထီၣ်ပှၢ်လီၤဖးန့ၣ် နကဘၣ်လဲၤနုာ်လီၤလၢ ပှၤဟံၣ်ဖိဃီဖိတဒူၣ်န့ၣ် အလုၢ်လၢ်သကဲးပဝးတၢ်အိၣ်တၢ်ဆိးဒီး နကဘၣ်တူၢ်လိာ်မး ဒ်ဝဲန့ၣ်. ဘၣ်ဆၣ်သနာ်က့ခဲန့ၣ် လၢတၢ်ဂ့ၢ်ကဲထီၣ်သးယၤသိးလၢ Palestine ဒီး အံၣ်စရ့လးတၢ်ဂ့ၢ်န့ၣ် ခဲန့ၣ် ဖျါရှဲဝဲဒၣ်လၢ ပှၤလၢအတူၢ်လိာ်ဝဲဒၣ်ကလုာ်လၢအဂၤလၢထံကီၢ်သ့ၣ်တဖၣ်န့ၣ် လၢအအါဂီၢ်သ့ၣ်တဖၣ်န့ၣ် ကဲထီၣ်တၢ်ကီတၢ်ခဲလၢအဂီၢ် အခီမီန့ၣ် ဒ်သိးယတဲမုၢ်ကီၢ်လီၤ အဝဲပဒိၣ်အီၤဒုဒီး လဲၤဆီၣ်ထွဲလၢအံၣ်စရ့လး အထံဖိကီၢ်ဖိလၢကဲပှၤ Palestine အဂီၢ်ဒီး အဲၣ်လီၤပှၤကဆီၣ်ထွဲမၤစၢၤက့ၤလၢ Palestine ဒ်သိးလၢကပတုာ်တၢ်ဒုးမ့ၢ်ဂ့ၤဒီး ပှၤကလုာ်ဒီးပှၤကစၢ်ဒုးပှၤအဲၣ်ဝဲလၢယၤတၢ် အဃိန့ၣ် မ့ၢ်လဲၤယၤန့ၣ် ခီမီန့ၣ် ပှၤသ့ၣ်တဖၣ်ကိးဝဲဒၣ်လၢ disintegration ခီမီကဲထီၣ်တၢ်ကီတၢ်ခဲ ကဲထီၣ်တၢ်ကီတၢ်ခဲလၢထံကီၢ်သ့ၣ်တဖၣ်အဂီၢ်မး ကိးဝဲဒၣ် ကွဲးဝဲလၢန့ၣ်အံၤ တဲဝဲ ခီမီ multiculturalism was born. This didn't create melting pot တဲဝဲဒၣ် ခီမီန့ၣ် ဒ်သိးတၢ်တီၢ်အိၣ်ဝဲဒၣ်လၢပှၤသ့ၣ်တဖၣ်န့ၣ် ကဘၣ်ဟဲလီၤအိၣ်ဒီး ကဘၣ်ကဲထီၣ်ဝဲ British ဖိလၢစဲးနီၣ် စံးန့ၣ် British ပဒိၣ်မ့ၢ်မၤဝဲယဲန့ၣ်ဒီး ကဘၣ်တူၢ်လိာ်ဝဲယဲန့ၣ်လီၤန့ၣ် အတကဲထီၣ်မးခဲန့ၣ် တကဲထီၣ်ဝဲဒၣ် This didn't create a melting pot တဲဝဲဒၣ် ခီမီန့ၣ် ကဲထီၣ်ဂ့ၢ်ကီ but rather led to celebrate a discrete new culture running parallel to isolate from the British one. ခီမီန့ၣ် ပှၤဟဲအိၣ်လၢ British အထံကီၢ်သ့ၣ်တဖၣ်န့ၣ် အသုသ့ၣ်နာ်က့န့ၣ် အိၣ်ဒီးကစၢ်လုၢ်လၢ်ထူသနူဒၣ်ဝဲလီၤ. ခီမီလၢကဘၣ်လဲၤနုာ်လီၤ ကဘၣ်ကဲထီၣ်က့ၤ British အလုၢ်လၢ်ထူသနူန့ၣ် တတူၢ်လိာ်ဝဲဒၣ်ဘၣ်မး ခီမီန့ၣ် လဲၤတတြဲၤက့ၤဝဲဒၣ်ဒီး British သ့ၣ်တဖၣ်န့ၣ်မး တဲဝဲဒၣ်အဃိန့ၣ် ကဲထီၣ်တၢ်ဂ့ၢ်ကီ အဃိန့ၣ် ဘၣ်ဃးလၢတၢ်လုၢ်အဝဲ နမ့ၢ်ကွဲးလၢအဖီခိၣ်အီၤဒ်န့ၣ် လၢပှၤလၢအတူၢ်လိာ်ပှၤထံဖိကီၢ်ဖိလၢအကလုာ်ဂၤန့ၣ် အတဲဝဲဒၣ်လၢ ခီမီ ပှၤလၢအတူၢ်လိာ်ပှၤ နီၣ်ဂံၢ်တၢလၢအတူၢ်လိာ်ပှၤထံဖိကီၢ်ဖိ ကလုာ်လၢအဂၤသ့ၣ်တဖၣ်လၢအကီၢ်ပူၤန့ၣ် တမ့ၢ်ထဲ British တဘ့ၣ်ဘၣ် အမဲရကၤမ့ၢ်ဂ့ၤ ကီၢ်တဘ့ၣ်တဘ့ၣ်န့ၣ် တမ့ၢ်လၢအအဲၣ်ပှၤတဒူၣ်န့ၣ်အဃိဘၣ် ဒီးတမ့ၢ်လၢပှၤတဒူၣ်န့ၣ် အဒိၣ်တၢ်ဂ့ၤလီၤဆီအဃိဘၣ် ခီဖျိကိးဖဲလၢမုၢ်ကျိၤဝဲၤကွာ်တၢ်ဘၣ်ဘျုးအဃိလီၤ. မ့ၢ်လဲၣ် ထံကီၢ်ကိးဘ့ၣ်ဒဲးန့ၣ် အိၣ်ဝဲဒၣ်ဒီး ပှၤဖံးတၢ်မၤတၢ်သ့ၣ်တဖၣ်ဒီး ပှၤဖံးတၢ်မၤတၢ်ဖိသ့ၣ်တဖၣ်န့ၣ် လီၤစှၤ လီၤစှၤအဃိန့ၣ်ဒီး ဒုးကဲထီၣ်ဝဲဒၣ်တၢ်ဂ့ၢ်ကီလၢထံလီၢ်ကီၢ်ပူၤ အဝဲမုၢ်ကျိၤဝဲၤကွာ်တၢ်လဲၤထီၣ်ဒီးအဃိန့ၣ်ဒီး အဝဲဘၣ်တူၢ်လိာ်ဝဲပှၤလၢထံဂၤကီၢ်ဂၤ ဒ်သိးခဲလၢာ်ထံလီၢ်ကီၢ်ပူၤဒီးကဖံးတၢ်မၤတၢ် အဃိန့ၣ် အဝဲကွဲးဝဲဖဲအအိၣ်လီၤ တဲဝဲဒၣ်အံၤ အကွဲးဝဲဒ်လဲၣ်န့ၣ် mass emigration မ့ၢ်အဝဲဒၣ် အဝဲဒၣ်ကွဲးဝဲန့ၣ် Far Eastern to has more power to Europe in national interest and culture could not get in this in the way မး mass immigration, at least the short term, also work economically. အခီမီန့ၣ် အဲၣ်ဒိးတဲဝဲဒၣ်တၢ်လၢနတူၢ်လိာ်ပှၤထံဂၤကီၢ်ဂၤ, ပှၤထံဂၤကီၢ်ဂၤလၢခဲနုာ်လီၤမၤတၢ်လၢနထံနကီၢ်န့ၣ် ကဲဘျုးကဲဖှိၣ်တစိၢ်တလီၢ်လီၤမး တဲဝဲဒၣ်, ကဲဝဲဒၣ် short term မး also work economically မး short term, ဘၣ်ဆၣ်န့ၣ် long term န့ၣ် အတန့ၢ်လၢၤဘၣ် အဲၣ်ဒိးတဲဝဲဒၣ်, အကန့ၢ်လၢၤဝဲမ့ၢ်ယၤ အခီမီန့ၣ် ဖဲဒၣ်ဒိဒိဖိယၤ ယိယိဖိယၤ သိးဝဲပှၤကညီဖိ လၢအဟဲလၢအမဲရကၤသ့ၣ်တဖၣ်န့ၣ် ဟဲတုၤသီမိၢ်ပၢ်သ့ၣ်တဖၣ်န့ၣ် လၢတဖျိထီၣ်ကၠိတဖျိထီၣ်ကီၢ်ဘၣ်ဒၣ်န့ၣ် ဟဲတုၤသီလဲၤမၤလၢထီညါယိ ဆီညါယိ လၢဆီကဆီယိ မၤတၢ်မၤလၢအနးလဲၣ်လီၤ. ဘၣ်ဆၣ်နာ်လီၤက့ၤလၢအဖိဒံဘျီန့ၣ် အိၣ်ကၠိအိၣ်ကီၢ်ဒီးခဲခဲန့ၣ် ဖျိထီၣ်တနီၤထီၣ်ဝဲ bachelor master အစှၤကတၢၢ်န့ၣ် bachelor အစှၤကတၢၢ်န့ၣ် ကဲဝဲ အဝဲ AA degree ဒီး ပှၤသ့ၣ်တဖၣ်န့ၣ် ဖျိထီၣ်အိၣ်ဒီးတၢ်ကီကသ့လီၤန့ၣ် နမ့ၢ်ကလဲၤမၤတၢ်လၢထီညါယိ ဆီညါယိ ကျီညါယိ ဆီကဆီယိန့ၣ် အမၤတကဲဘၣ်. တၢ်ကဝီၤကသ့အအိၣ်အပတီၢ်တအိၣ်, အလဲၤအိၣ်ကၠိခါဒီး အိၣ်ကၠိခါန့ၣ် တၢ်လၢဘၣ်လၢစ့အိၣ်ဒီဒူၣ်လီၤ. နကဖျိထီၣ်ကၠိယၤသိး master မ့ၢ်ဂ့ၤ နဖျိထီၣ် bachelor မ့ၢ်ဂ့ၤ အဝဲန့ၣ် နကျိၣ်နစ့န့ၣ် နဘၣ်ဃ့လိကျိၣ်ဃ့လိစ့ဒ်သိး နထီၣ်ကၠိကဖျိအဂီၢ်န့ၣ် တၢ်လၢဘၣ်လၢစ့အိၣ်ဒီဒူၣ်လီၤ. နမ့ၢ်လဲၤမၤတၢ်မၤသ့ၣ်တဖၣ်န့ၣ်ဟီဒုဒီး ဘၣ်သ့ၣ်သ့ၣ်န့ၣ် အလါလဲန့ၣ် ကဆံး မ့တမ့ၢ်ဘၣ်ဟီဒုန့ၣ် ဘၣ်တၢ်မၤတၢ်မၤလၢအနးတကဲးမး ပအဲၣ်ဒိးမၤလၢအနးတကဲး တၢ်မၤလၢအီၣ်ဂံၢ်အီၣ်ဘါလၢအတလိၣ်တၢ်ကဝီၤကသ့ဒိၣ်ဒိၣ်ထီထီဘၣ်. အဝဲန့ၣ် ဒ်သိးထီညါယိရၢန့ၣ် ကျ့ဃဲမ့ၢ်အ့ၣ်န့ၣ်ဝံၤလီၤ. နဂံၢ်မ့ၢ်အိၣ်နကျ့ဃဲမ့ၢ်အ့ၣ်န့ၣ်ဝံၤယၤလီၤမး. အဃိမးန့ၣ် လၢန့ၣ်လဲၤထီၣ်လၢ master လၢ bachelor လီၤန့ၣ် ခီမီန့ၣ် နတၢ်ကဝီၤသ့အိၣ်ပတီၢ်ဖးထီန့ၣ် ကလဲၤမၤတၢ်မၤလၢကျ့ဃဲ ကျ့ဃဲဒီးကူထီညါဆီညါန့ၣ် အကၢကီၢ်ဘၣ်မး. အဝဲန့ၣ် ကဲထီၣ်ဝဲတၢ်ဂ့ၢ်ကီလၢ British လၢပှၤကွဲးတၢ်တဂၤအံၤန့ၣ် အဖီခိၣ်န့ၣ် တဲဝဲဒၣ်ခီမီန့ၣ် လၢ long term ဝဲန့ၣ် ဘၣ်ဃးလၢတၢ်တူၢ်လိာ်ဝဲ ထံဂၤကီၢ်ဂၤ ထံဖိကီၢ်ဖိလၢခဲနုာ်လီၤကဲဝဲလၢ ခဲလီၤဖံးတၢ်မၤလၢထံကီၢ်ပူၤန့ၣ် အတကဲဘျုးဘၣ် အဲၣ်ဒိးတဲဝဲဒၣ် လၢ long term ဝဲလၢ အလၢအယံၤကတီၢ်န့ၣ် လၢအဘူးကတီၢ်ဒ်ကဲဘျုး လၢအယံၤကတီၢ်ဒ်တကဲဘျုး အဝဲန့ၣ် အဘၣ်ဒၣ်တဖၣ်လီၤ. ဒီးပှၤကွဲးတၢ်တဂၤမံၤလၢ Ben Harvey မး Ben Harvey အကွဲးတၢ်န့ၣ် ယတူၢ်လိာ်လီၤ ယတူၢ်လိာ် 100% လီၤ. မ့ၢ်လၢယထံၣ်လၢယပှၤကညီဖိန့ၣ် ယထံၣ်လီၤ ပှၤကညီဖိန့ၣ် အိၣ်ကၠိကီၢ်မ့ၢ်တမုာ်ဘၣ်ဆၣ်သနာ်က့န့ၣ် ပှၤဒ်သိးအမဲရကၤန့ၣ် ပှၤကညီန့ၣ် ပှၤကညီဖိလၢအိၣ်ကၠိအမဲရကၤန့ၣ် တၢ်အမဲရကၤဒီး ပတဲလဲၣ် နထီၣ်ထီၣ်ထီၣ်ဒီးမ့ၢ်ကျဲးစၢးဒၣ်န့ၣ် နသးနံၣ်ပှၤ 18 နံၣ်န့ၣ် ဖျိထီၣ် 12 တီၤကိးဂၤဒဲးလီၤမး. ဘၣ်ဆၣ်သနာ်က့ဒီး ပှၤလၢဖျိထီၣ် 12 တီၤဘၣ်အိၣ် တနီၤထီၣ်ကၠိဖဲတကုာ်တကျီဟးထီၣ်ဝံၤကၠိ ယၤဒီး 7 တီၤ 8 တီၤ ဒီး 10 တီၤ 12 တီၤဟးယဲၢ်န့ၣ် အိၣ်မး. နဘၣ်ဆၣ်သနာ်က့န့ၣ် ပှၤအိၣ်လၢအမဲရကၤန့ၣ် ပတဲလဲၣ် 80% အမျးကယၤ 80 ပတဲမးလၢ 90 ခၣ်ခၣ်န့ၣ် အဖျိထီၣ် high school ခဲလၢာ်လီၤ. အဃိန့ၣ် ပှၤလၢအဖျိထီၣ် high school သ့ၣ်တဖၣ်န့ၣ်ဒီး ထီၣ်ကးဝဲပတဲလဲၣ် တုၤလၢဖျိထီၣ် high school လီၤန့ၣ် ပှၤအါတက့ၢ်န့ၣ် ပတဲလဲၣ် အမျးကယၤအိၣ်တုၤလၢ 50 60% န့ၣ် အထီၣ်ဝဲ college မး ထီၣ်ဝဲ college university လီၤ. နပှၤတနီၤဖျိထီၣ် high school ဒီးတထီၣ် college university လၢၤဘၣ်ဒီး အိၣ်ဘၣ်ဆၣ်သနာ်က့န့ၣ် အမျးကယၤန့ၣ်အါမးယါန့ၣ်. အဃိန့ၣ် ပကထံၣ်ဘၣ်လၢအမဲရကၤန့ၣ် ပှၤအါတက့ၢ်လၢပအိၣ်ဒီးပှၤတၢ်ကူၣ်ဘၣ်ကူၣ်သ့မး ခီမီန့ၣ် အါတက့ၢ်လၢပှၤဖျိထီၣ်ဝဲ bachelor မ့ၢ်ဂ့ၤမးနီၤ master မ့ၢ်ဂ့ၤန့ၣ် အိၣ်ဒီဒူၣ် မ့ၢ်ဒ်သိးလၢ PhD န့ၣ် အိၣ်ဒီဒူၣ်လီၤအမဲရကၤမ့ၢ်ဧါ. အဝဲန့ၣ် ဒ်သိးလၢအဝဲတၢ်ကူၣ်ဘၣ်ကူၣ်သ့လဲၤသးလၢထံကီၢ်ဒီးအိၣ်ထဲတၢ် အိၣ်ဒီးကၠိဒီးကီၢ်လၢ အိၣ်ဝဲဒၣ်ဒီးပတဲလဲၣ် ဝဲ college university အိၣ်ဒီဒူၣ်အဃိန့ၣ် ပှၤထီၣ်အိၣ်အဃိန့ၣ်ဒီး ပှၤဖျိထီၣ်ကၠိအါအဃိန့ၣ်ဒီး တုၤမ့ၢ်ဖျိကၠိအါအဃိန့ၣ်ဒီး နမ့ၢ်ဘၣ်မၤဂ့ၤတၢ်မၤလၢနးနးကျံၤကျံၤ ယၤဒီးထီညါဆီညါယိာ်န့ၣ် အဝဲန့ၣ်တၢ်လီၤစှၤ အဝဲန့ၣ်မ့ၢ်တၢ်တခါလၢယအဲၣ်ဒိး အ့ၣ်ခွါအ့ၣ်နီၣ်မးနီၤ. တၢ်ဘျုးလီၤ.